ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 15 သီနီၤ 2024 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤကတဲဘၣ်တၢ်ကစီၣ်လၢ တၢတဘိန့ၣ်မ့ၢ်ဝဲလၢသုးက့တၢနီၤ, ဒ်ဒီးသုးမီၤစိရိၤအကဘီယူၤသ့ၣ်တဖၣ်န့ၣ် ဟဲတၢၤလီၤဝဲတၢ်အီၣ်ဖဲ အစခါမ့ၢ်ဝဲလၢတၢ်ပီနီၤ, လ့က့တၢ်ပီအစခါတၢ်လီၢ်တတီၤန့ၣ်နီၤ, အတၢ်အီၣ်တၢ်အီသ့ၣ်တဖၣ်လီၤတဲာ်ဝဲလၢတၢ်ချၢဃံဒီး ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်ဒီး KNDO သုးပာ်ဖှိၣ်သ့ၣ်တဖၣ် မၤန့ၢ်ဝဲနီၤ တၢ်ကစီၣ်ပာ်ဖျါတခါ, ခံခါတခါန့ၣ်မ့ၢ်ဝဲလၢ ခ့ယုၢ်သုးကျိၤမးနီၤ, သုးခိၣ်အဲၣ်စ့ဝါသုးကျိၤဒီး NUG SOF နီၤ အထူစစ်ဆင်ရေးအသုးကျိၤ ထံၣ်လိာ်သကိးတဲသကိးလိာ်သးတၢ်ကစီၣ်ပာ်ဖျါ သၢခါတခါန့ၣ် မ့ၢ်ဝဲဒၣ်သုးက့သၢနီၤ, တၢ်ဖီၣ်န့ၢ်ဝဲဒုးအသုးမီၤစိရိၤတၢ်ဒုးပူၤသ့ၣ်တဖၣ်န့ၣ် ခဲအံၤန့ၣ် KNU ပဒိၣ်သ့ၣ်တဖၣ်ကွၢ်ထွဲဝဲဂ့ၤဂ့ၤမးနီၤ တၢ်ကစီၣ်ပာ်ဖျါနီၤ, ဒီးရခီၣ်ဒီးယိၤဒိၣ်ကီၢ်စဲၣ်တၢ်ဒုးကစီၣ် တၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ်လီၤနီၤ. တဲဆိလၢသုးက့တၢနီၤ, တဲဝဲဒၣ်သုးက့တၢနီၤ သုးက့တၢဒူသထူၣ်ကီၢ်ရ့ၣ်နီၤ ဖဲဝ့တၢ်ပာ်န့ၣ် အဝဲဒၣ် တၢ်လၢဝ့တၢ်ပာ်န့ၣ် ပှၤကညီကိးလၢတၢ်ပီနီၤ, လ့က့တၢ်ပီပယီၤရီ တၢ်သီလၢဟီၣ်ကဝီၤန့ၣ်မးနီၤ, တခါအံၤမ့ၢ်လၢတၢ်ပီနီၤ, တၢ်ပီဒုးဒီးသုးမီၤစိရိၤအသုးကလၢၤတၢ်တဖျၢၣ်န့ၣ် ပှၤလဲၤထီၣ်ခးန့ၣ် ခဲဒုးသုးမီၤစိရိၤန့ၣ် ဟးထီၣ်တၢ်ချၢဃံတဘူၣ်နီၤ အိၣ်ဝဲဒၣ်စခါပူၤကန့ၣ်အဃိန့ၣ် အတၢ်အီၣ်တၢ်အီတအိၣ်လၢၤဘၣ်နီၤ ကျိချံဖိသၣ်အိၣ်ကန့ၣ်အဃိန့ၣ် အဝဲသ့ၣ် အဝဲဒၣ်အခိၣ်အနၢ်နီၤ မ့ၢ်အီၤလဲၤသ့ၣ်တဖၣ်န့ၣ် ဟဲဆှၢန့ၢ်ဝဲတၢ်အီၣ်တၢ်အီနီၤ ဒီးကျိချံဖိသၣ်ဟဲလၢကဘီယူၤဟဲတၢၤလီၤဝဲ အခါန့ၣ် အတၢ်လီၤတဲာ်ဝဲဒၣ်လၢတၢ်ချၢဃံက့မးနီၤ, ကန့ၣ်လီၤတဲာ်တၢ်ချၢဃံန့ၣ် ပဝဲဒၣ် KNU နီၤ KNLA ကညီထူၣ်ဖျဲးသုးမုၢ်ဒိၣ်ဒီး KNDO ကညီကသးကရၢအသုးပာ်ဖှိၣ်သ့ၣ်တဖၣ် ထးသ့န့ၢ်ထီၣ်ဝဲဒၣ်အတၢ်ဖိတၢ်လံၤနီၤ တၢ်ကစီၣ်ပာ်ဖျါနီၤ. ဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့တၢပၢပြးလီၢ်ကဝီၤနီၤ, မ့ၢ်ဝဲဒၣ်လၢဒုးသုးမီၤစိရိၤဆီလီၤသးအသုးကလၢၤန့ၣ် ဖဲ တၢ်ပီသုးလၢၤန့ၣ်မးနီၤ တၢ်ပီသုးကလၢၤန့ၣ် အဝဲသ့ၣ်ဟဲဆှၢဝဲတၢ်အီၣ်တၢ်အီလၢ ကဘီယူၤခါဟဲတၢၤလီၤန့ၣ် အဝဲဒၣ်ပှၤသ့န့ၢ်အတၢ်န့ၣ် ကျိချံမးနီၤ, ကျိချံမ့ၢ်လၢ 79 ကျိချံန့ၣ် ဒီဒူၣ်ဒီထၢယနီၤ, ကိညါလၢကယၤညါကဲနီၤ, အ post ဒီး video မးနီၤ, 79 ချံနီၤ, ဒီးစံကွံာ်မ့ၣ်ပိၢ်ဒီးအဝဲဒၣ်ကသံၣ်ကသီသ့ၣ်တဖၣ် တၢ်ဖိတၢ်လံၤန့ၣ် ခဲလၢာ်န့ၣ် အိၣ်ဝဲဒၣ်သၢဘိၣ်နီၤ, ဖဲမဟါတနံၤန့ၣ် အခီပညီဖဲမဟါတနံၤလါ အဝဲဒၣ် January 13 သီဘၣ်နီၤ, တၢ်ကစီၣ်ဖီၣ်လီၤ 14 သီလံ တၢ်တနံၤညါ 15 သီ, ဖဲလၢညါ 13 သီ ဂီၤခီ 8 နၣ်ရံၣ်အဆၢကတီၢ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ KNDO နီၤ KNLA ကညီသုးမုၢ်ဒိၣ် ဒီး PDF နီၤ, ဒီးကမျၢၢ်တၢ်တီသရၢသုးသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် လဲၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအတၢ်ဖိတၢ်လံၤ အိၣ်ဝဲဒၣ်န့ၣ် မ့ၢ်ဝဲလၢသုးက့တၢလီၢ်ကဝီၤ ခိၣ်နၢ်လၢအဒိၣ်ထီၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ပီသုးကလၢၤအံၤန့ၣ် တၢ်လဲၤခးဝဲဝံၤအလီၢ်ခံ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟးထီၣ်ဝဲတၢ်ချၢဃံတဘူၣ်လီၤနီၤ. အိၣ်ဝဲဖဲအသုးကလၢၤပူၤန့ၣ်ဒီး တၢ်အီၣ်တၢ်အီသ့ၣ်တဖၣ်ဒီး ကျိချံဖိသၣ်န့ၣ် အိၣ်လၢကဘီယူၤဟဲတၢၤလီၤန့ၣ် အိၣ်ဝဲဒၣ်အဂ့ၢ်န့ၣ်နီၤ. ပဟဲတၢၤလီၤ ဟဲတၢၤထီၣ်ဖျီၣ်လံန့ၣ် ဝဲဒၣ် KNU KNLA သ့ၣ်တဖၣ်သ့န့ၢ်ဝဲဒၣ်န့ၣ် အိၣ်ဝဲဒၣ် ငါးဘီမြောက်နီၤ, ငါးဘီမြောက်န့ၣ် တၢ်ဖိတၢ်လံၤန့ၣ် အိၣ်ဝဲလၢအပီပူၤနီၤ, သ့ၣ်တၢ်ပူၤနီၤ, သ့ၣ်တၢ်ဖးဒိၣ်ယဲနီၤ, သ့ၣ်တၢ်ထးဘၣ်ဒီး အဝဲဒၣ်ပန့ၢ်ဝဲဒၣ် သ့ၣ်တၢ်ယဲၢ်ဖျၢၣ်တဖျၢၣ်တခါအံၤမးနီၤ, ပှၤသ့န့ၢ်ဝဲဒၣ်အိၣ်ယဲၢ်ဖျၢၣ်လံနီၤ, လၢသ့ၣ်တၢ်ကအိၣ်န့ၣ် အိၣ်ဝဲဒၣ်ဒီးကျိချံဖိသၣ်စ့ၢ်ပတဲမးနီၤ, အိၣ်ဝဲဒၣ်ဒီး တဲစံကွံာ်မ့ၣ်ပိၢ်စ့ၢ်နီၤ, 79 ကျိချံသ့ၣ်တဖၣ် ဒီးကျိဖိအချံသ့ၣ်တဖၣ်ဒီးကသံၣ်ကသီသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ် ပှၤသ့န့ၢ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤန့ၣ် ပှၤလဲၤထီၣ်ခးန့ၣ် အတၢ်ဘၣ်ဒိဘၣ်ထံးအိၣ်စ့ၢ်ကီးနီၤ, တၢ်သံန့ၣ်အိၣ်စ့ၢ်ကီးလီၤနီၤ. ကန့ၣ်အဃိန့ၣ် ပှၤလၢအစံးထီၣ် ဒုၣ်ဒါသုးမီၤစိရိၤအစံးထီၣ်ကွံာ်သ့ၣ်တဖၣ်မးနီၤ, ဒီးပှၤသံကွၢ်ဒီးတဲပၠးဘၣ်အသိးန့ၣ် ပှၤသ့ၣ်ညါဘၣ်န့ၣ်လီၤနီၤ. ဒီးစခါတဖျၢၣ်န့ၣ် ထီၣ်ဝဲဒၣ် တဲဝဲဒၣ်အိၣ်လၢလါ တလါဃၣ်ဃၣ်တလါဘျဲၣ်လံနီၤ. တလါဘျဲၣ်မဆါနာ်က့န့ၣ် အသ့တန့ၢ်ဘၣ်နီၤ. ယနၢ်ဟူလၢပှၤတဲလၢကလံၤလီၤန့ၣ် စခါန့ၣ်အိၣ်ဒီးပှၤနီၣ်ဂံၢ် 60 ဒီး ယဆိပှၤနီၣ်ဂံၢ် 60 ဒီးအါဘၣ်နီၤ, တၢ်မၤသုးလၢကထီၣ်သ့တၢ် ကထီၣ်မၤဖျိးတၢ်ဟီန့ၣ် နီၣ်ဂံၢ်တအါက့ဘၣ်နီၤ. ပှၤ 60 န့ၣ် နထီၣ်ပှၤ 200 န့ၣ်လီၤ. ယဆိကမိၣ်သးလၢ အဝဲဒၣ်လ့က့တၢ်ပီလီၢ်ကဝီၤတၢ်ဖးဆါညါန့ၣ် တမ့ၢ်ကစၢၢ်ခိၣ်ကလိခိၣ်ဘၣ်နီၤ, အဝဲကတၢ်ပၢခိၣ် မ့မ့ၢ်တၢ်ပၢခိၣ်န့ၣ် ကစၢၢ်ကဒိကဒိလီၤ, တမ့ၢ်ကစၢၢ်ထီကလိထီတအိၣ်လၢၤဘၣ် သုးက့တၢလီၢ်ကဝီၤနီၤ. အတဒ်သိးလၢဝဲဒၣ်သုးက့ယဲၢ်ဘၣ်နီၤ, မ့ၢ်တဲတၢ်ကတိၤလၢာ်န့ၣ် ဝဲဒၣ်သုးက့ယဲၢ်တၢ်လီၢ်ကဝီၤဒီး တဲဝဲသုးဖိသုးက့ဃုန့ၣ် ဟဲထံၣ်ဝဲ ဟဲကွၢ်လီၤဝဲမး တမ့ၢ်လၢပှၤမၢလဲၤထီၣ်ကစၢၢ်ဘၣ်. ကွၢ်ထီၣ်ကၠိဝဲတၢ်လူၢ်တၢ်တြီၤန့ၣ် ဝဲဒၣ်တၢ်လီၤကဲသ့ၣ်တဖၣ်ဒီး ပထီၣ်တသ့ဘၣ်ဒၣ်, ထီၣ်တသ့ဘၣ် ထီၣ်တဘူၣ်ဘၣ်. တၢ်အိၣ်လၢကစၢၢ်တၢ်ဘံလိၤတၢ်ကပၤလိၤပြးလၢ လ့က့ကွၢ်ပူၤပြးမး လ့ကီၢ်ကွၢ်ပူၤနီၤ, ထီၣ်တဘူၣ်ဘၣ်နီၤ အဝဲသ့ၣ်တဲယၤမး အန့ၣ်ပှၤသုးဖိတဲဝံၤဘၣ်မးနီၤ. ကန့ၣ်အဃိန့ၣ် မ့ၢ်ထိၣ်တတီၤန့ၣ်ဒီး အတနာ်မ့ၢ်ဝဲဒၣ်သုးက့ယဲၢ်ဘၣ်နီၤ, ပှၤသုးက့ယဲၢ်ဘၣ်ထီၣ်န့ၣ် မ့ၢ်တဲဒီး တၢ်လီၢ်အကီကတၢၢ်ပှၤထီၣ်သ့မး ဖဲဖျိးဖဲမိၢ်လိၣ်ကၠိမးနီၤ, ပှၤဒိဝဲအဂီၢ်န့ၣ် ပှၤထံၣ်ဘၣ်လီၤမးနီၤ. တၢ်ဂီၤန့ၣ်အိၣ်လၢတၢ်လူၢ်ပျိၢ်ဖးဒိၣ်ခိၣ်နီၤ, တၢ်လၢကနၣ်လၢအမံၤဒီး မိၢ်လိၣ်ကၠိဒီး တၢ်လူၢ်န့ၣ် ကအိၣ်မိၢ်လိၣ်ကိၢ်ဖိဒီး အဝဲတၢ်ကၠိန့ၣ် အဒီခိၣ်တလီၤသလၣ်က့န့ၣ် ဖဲအလီၤသလၣ်တၢ်လူၢ်ဒီခိၣ်န့ၣ် ဝၤတရံးန့ၣ် အဝဲသ့ၣ်ခူၣ်လီၤစဲးတမံၤမံၤ စဲးတမံၤမံၤန့ၣ် ဖီၣ်တ့ၢ်ဝဲလၢလၢၢ်ဖးဒိၣ်လၢလဲၣ်ဒီးဘံလၢ်မံၤနီၤ. အတၢ်သူၣ်ထီၣ်န့ၣ် အအိၣ်ဒီးခိၣ်ဒုးမတၤတအိၣ်ဘၣ်နီၤ အိၣ်န့ၣ် အိၣ်လၢဖီအီၣ်မ့ၤလီၤတကဲးန့ၣ်မ့ၢ်လီၤ. လၢဂၤသ့ၣ်တဖၣ်န့ၣ် အဝဲသ့ၣ်အိၣ်လၢတၢ်ပူၤ မံလၢတၢ်ပူၤ အီၣ်လၢတၢ်ပူၤလီၤနီၤ. အမၤဝဲဖိစးစၢလၢန့ၣ်ပၠိၤအီၤဒၣ် အသုးကလၢၤမးနီၤ. ကီထဲန့ၣ်န့ၣ် ပှၤလဲၤထီၣ်န့ၣ် ဖျိဒံးနီၤ. နပှၤထီၣ်တခိၣ်န့ၣ် ဘၣ်ဒိဘၣ်ထံးအါက့ၤနီၤ ပှၤစဲးထီၣ်ဒီးန့ၣ် ကတံၢ်တၢ်ဝဲဒၣ်ဒ်န့ၣ် ဘူးထီၣ်လၢအလါညါက့ၤနီၤ ဘၣ်ဒီးဘူးထီၣ်လၢအလါက့ၤနီၤ ပှၤထီၣ်ဖျိမးနီၤ. ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်ပှၤ 120 ညါ တမ့ၢ် 60 ဘၣ်နီၤ. ထိၣ်သတြီၤနီၣ်ဂံၢ်ဒီးတစှၤဘၣ်. ကျိန့ၣ်အိၣ်လၢပှဲၤန့ၣ် ကျိခးကဘီယူၤအကျိမတၤန့ၣ် အိၣ်ဆိး မ့ၢ်တၢ်ပီအစခါန့ၣ် ကျိခးကဘီယူၤတအိၣ်ဘၣ်လီၤတံၢ်ကျါလံ. ဘၣ်နၤလၢဃီဒီးအိၣ်ကီၢ်ဆၢမးနီၤ အိၣ်ဒီးကျိခးကဘီယူၤ အိၣ်ဒီးကျိဖးဒိၣ်လၢ ခးကၠီဒီးလၢယံၤန့ၣ် အိၣ်ခဲလၢာ်မး. အန့ၣ်ပှၤဂုာ်ကျဲးစၢးလၢထီၣ်န့ၣ် ထီၣ်န့ၣ်မးနီၤ ထီၣ်ဃီဒီး တၢ်ဘၣ်ဒိဘၣ်ထံးအိၣ်မးန့ၣ်ခါန့ၣ် တၢ်ထံနဝဲန့ၣ် တၢ်ကဘၣ်ကၢ်ကုၢ်ဘၣ်နီၤ. ဒုၣ်ဒါသုးမီၤစိရိၤန့ၣ် သံဝဲပှၤဂၤ 70 ညါနီၤ တၢ်ကစီၣ်ပာ်ဖျါန့ၣ် 70 ဒီးအဂၤ 50 န့ၣ် ကံၣ်ဒၣ်ရဲၣ် တိၤဒၣ်ရဲၣ် အမဲရကၤဘၣ် စခါလၢအဂၤသ့ၣ်တဖၣ်အိၣ်ဒီးန့ၣ် ကၠီၤထၣ်ဝဲဒၣ်လၢ စခါအိၣ်တဖျၢၣ်န့ၣ် လၢတၢ်ကိၣ်ပူၤကဲး ကံၣ်တိၤဒၣ်ရဲၣ်ခဲလၢာ်လီၤ စခါခံဖျၢၣ်သၢဖျၢၣ်န့ၣ်နီၤ. နမ့ၢ်ဒူဒီးနနၢၤတၢ်မး ဝဲတဲမးနီၤ. အဲဒၣ်စခါဒီး မ့ၢ်တဲစခါပှၤဂၤ 60 လီၤန့ၣ် ပှၤဖးအါဒံးဖးအါက့ၤနီၤ. စခါန့ၣ် မ့ၢ်လၢ 60 လီၤ မ့ၢ်တဲလၢဖးအါလံမး အိၣ်ဝဲဒၣ် ဆီလီၤသးသုးရ့ၣ်တရ့ၣ်မးတဲနီၤ. အတၢ်ယံမူတကအိၣ်မ့ၢ်တအိၣ်န့ၣ် ဒုးယံမူလီၤ မ့ၢ်ပှၤ 60 လီၤန့ၣ် မၤသးဒ်န့ၣ် စခါန့ၣ် ထီၣ်သ့တန့ၢ်ကမနုၤက့ဒီး ဘၣ်မၤကယီကယီမးနီၤ. လၢပတၢ်ဂံၢ်တၢ်ဘါလၢသုးမုၢ်သံၣ်ဘိအနီၣ်ဂံၢ်နီၣ်ဒွးန့ၣ်နီၤ တူၢ်လၢဝဲဒၣ်ယိၤဒိၣ်ကလံၤစိးနာ်က့ဒီး တူၢ်တသ့က့ဘၣ်. ပှၤဝဲလၢန့ၣ်ဒၣ် ပှၤနီၣ်ဂံၢ်နၢၤနီၤ. ခဲအံၤန့ၣ် တၢ်ကစီၣ်န့ၣ်ဟးထီၣ်လံနီၤကၠိနီၤ. အန့ၣ်လီၤဝဲလၢ video ဒီးတၢ်ကလုၢ်အသး final လီၤခဲလၢာ်နီၤ. ကနုာ်လီၤသ့ဝဲဒၣ် နေပြည်တော် ခဲအံၤနီၤ. ဟဲလီၤဝဲလၢထးခီပၤန့ၣ် ဂၤ 2000 နီၤ. ခဲအံၤန့ၣ် အိၣ်ဃိဖးခိၣ်လၢဝဲဒၣ်တဲလၢဖၠူလၢပကိဒၣ်ပၤန့ၣ် ပှၤဂၤ 3000 ပှၤ 5000 န့ၣ် ကနုာ်လီၤသ့ဒၣ် မန္တလေး ဒီး ပြင်ဦးလွင် ဒီးဝဲဒၣ် နေပြည်တော် မးနီၤ. တဲဝဲဒၣ်မုၢ်နံၤသီလီၤ အဝဲဒၣ်အတံၢ်ကလီၤ. တၢ်မၤတၢ်ကစီၣ်န့ၣ် မ့တမ့ၢ်နာ်က့ အမ့ၢ်တမ့ၢ် အဝဲသ့ၣ်နၢ်ဟူတၢ်ကစီၣ်မးနီၤ ဆှၢဝဲတၢ်ကစီၣ်လၢတဲ အဘၣ်အီၤန့ၣ် အဘၣ်န့ၣ် မ့ၢ်ဖျဲၣ်တဂၤညါဘၣ်နီၤ ကမ့ၢ်လၢ မင်းအောင်လှိုင် ဆဲးလၢတဂၤဂၤ မင်းအောင်လှိုင် ကစၢ်ဒ်တမ့ၢ်ဘၣ်နီၤ. ပှၤဂၤ 5000 န့ၣ် ပှၤကထီၣ်သ့ဝဲဒၣ်ဝ့ၢ်သၢဖျၢၣ်နီၤ. ကထီၣ်ဆိဝဲဖဲလဲၣ်ဖျၢၣ်သ့ယမးနီၤ. နကနၣ်ပှၤကညီနီၣ်ဂံၢ်နီၣ်လီၢ်ဒီးလီၤပျံၤလီၤဖုးနီၤ ပှၤ 5000 န့ၣ် ပှၤစှၤယဘၣ်နီၤ. ကန့ၣ်အဃိန့ၣ် အဝဲသ့ၣ်န့ၣ် တဲလၢထီၣ်ထီလီၤနီၤ. တဲလၢတမုၢ်နံၤမုၢ်သီ ယကထီၣ်ဒုးနီၤ မၤကန့ၣ် ထီၣ်ထီၣ်ဒီးတၢ်ဖျိမးနီၤ. အဝဲသုးက့တၢလီၢ်ကဝီၤတၢ်ကစီၣ်ပာ်ဖျါနီၤ. ဒီးယကစးတဲဝဲဒၣ်လၢ သုးက့ဃုနီၤ. သုးဃုတၢ်ခါမ့ၢ်လၢသုးဃုစ့ဝါတၢ်ကစီၣ်နီၤ. မ့ၢ်လၢအဝဲဒၣ်အခ့ယုၢ် Lion Battalion Commando Special Force အ page ဖိလီၤဝဲနီၤ သုးဒ့သၢနီၤ. နာ်က့တၢ်ကစီၣ်န့ၣ် post လီၤအဃိ ယကတဲပျးဘၣ်နီၤ. ပတဲဝံၤဘျီ ပကနၣ်ထွဲဒီး ပကပဲာ်ထံနီၤဖးတကဲးမးနီၤ. တဲဝဲဒၣ် Lion Battalion ဗျူဟာစစ်ကြောင်း နီၤ နဲ့ NUG ရဲ့ SOF နီၤ Special Force မးနီၤ အသုးကရၢသ့ၣ်တဖၣ်န့ၣ် တၢ်ထံၣ်သကိးလိာ်သးနီၤ တွေ့ဆုံဆွေးနွေး နီၤ. Lion Battalion Commando Special Force အသုးဒုးယၤရဲၣ်ကျဲၤသုးကျိၤမ့ၢ်လၢသုးခိၣ်အဲၣ်စ့ဝါသုးကျိၤမးနီၤ ဒီးဒၣ် NUG ပဒိၣ် လၢအထူးစစ်ဆင်ရေးန့ၣ် အဝဲဒၣ် Commando သုးကျိၤယမး SOF နီၤ သုးခံဖုန့ၣ် ပခဲအံၤန့ၣ် တၢ်ထံၣ်အိၣ်သကိးလိာ်သးနီၤ. အိၣ်ဝဲဒၣ်အဂ့ၢ်န့ၣ်နီၤ Lion Battalion ဝဲဒၣ် ဒုးယၤရဲၣ်ကျဲၤ အဝဲဒၣ်သုးကျိၤသုးခိၣ်အဲၣ်စ့ဝါထုးထီၣ်ဒီးအဝဲတၢ်ကစီၣ်န့ၣ်လီၤနီၤ. အဝဲသ့ၣ်ထံၣ်လိာ်ဒီးကိးသးတဲဝဲဒၣ်လၢ ကဒုးလီၤပှီၢ်ဝဲဒုၣ်ဒါသုးမီၤစိရိၤအံၤမးနီၤ ကမၤလၢအဂံၢ်တဲာ်ဘိတဲာ်နီၤ လၢဟီၣ်ခိၣ်မဲာ်ဖံးခိၣ်တၢ်အိၣ်သးတခီန့ၣ် အဝဲသ့ၣ်ပာ်ဖှိၣ်မၤသကိးဝဲဒၣ်ဒီး တၢ်ဂ့ၢ်ကိးကလုာ်ဒဲးနီၤ. အဝဲသ့ၣ်န့ၣ် ထံၣ်လိာ်သကိးဒီးတဲသကိးဝဲဒၣ်အဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲသ့ၣ်ထံၣ်လိာ်သကိးသးတၢ်ဂ့ၢ်ဝဲန့ၣ် မ့ၢ်ဝဲဒၣ်လၢသုးခိၣ်အဲၣ်စ့ဝါ ဒုးယၤခိၣ်မးနီၤ. ဒုးယၤခိၣ်န့ၣ် တၢ်ကထါန့ၣ် တၢ်န့ၣ် ယတဲလံတဲပၠးမးတဘျီန့ၣ် အဝဲဒၣ် အထံၣ်န့ၣ် အကတိၤလၢ video အဝဲဒၣ် တၢ်ဂီၤမူနီၤ. တလိုင်းပြီးသွားရင် နောက်တလိုင်းလာဖို့ အဆင်သင့်လို့ပဲ ပြည်သူကို ပြောပြဆိုသွားတာပါနီၤ. ခီဖျိ တၢ်တလိုင်းတၢ်ပတီၢ်ဟဲမ့ၢ်ဝံၤလီၤန့ၣ် ကဘၣ်ဟဲဒၣ်စီတပတီၢ်န့ၣ် အဝဲသ့ၣ် ကအိၣ် ready သးကမၤဝဲဒၣ်န့ၣ် အိၣ်ဝဲလၢပှဲၤလံမးနီၤ. တကးဒံးဘၣ်ဒီး 2024 နံၣ်အကတီၢ်ပူၤန့ၣ် အဝဲဒၣ် တၢ်ဒုးကကဲထီၣ်ဝဲဆူၣ်ဆူၣ်ကလဲာ်မးနီၤ. တၢ်ဒုးသ့ၣ်တဖၣ်န့ၣ် တၢ်ယံၤခါယံၤဒုး အဝဲသ့ၣ်ကဒုးတၢ် အတၢ်ဒုးနီၤ အတၢ်ဒုး တၢ်ဒုးသ့တဖၣ်မးနီၤ. အဝဲဒၣ် ပှၤကထံၣ်ဘၣ်ဝဲဒၣ်န့ၣ်နီၤ သုးခိၣ်အဲၣ်စ့ဝါ ဒုးသ့ၣ်ညါဝဲဒၣ်န့ၣ်လီၤ. သုးခိၣ်အဲၣ်စ့ဝါတဲလၢအ video န့ၣ် အိၣ်ပှၢ်တၢၢ်နီၤ တဲလၢဝဲနီၤ. ခီဖျိ အတဲဝဲဒၣ်န့ၣ် ဖဲ ဆီနခွါန့ၣ်မးနီၤ. ပဒုးအီၤန့ၣ် ခီပညီတၢ်လီၢ်န့ၣ် အရ့တဒိၣ်ဘၣ်အဃိန့ၣ် ပပျဲကွံာ်ပစုနီၤ ပကမၤတၢ်ဆူညါမးနီၤ, တပလူးဝံၤတပလူးမးနီၤ တလါမ့ၢ်တလါကဟဲဝဲ, ကန့ၣ် 2024 န့ၣ်ဒၣ် အဒၣ် ပှၤကထံၣ်ဘၣ်ဝဲဒၣ် အဝဲသ့ၣ်တၢ်မၤသ့မး တၢ်မၤသ့တၢ်ဒုးတၢ်သ့တၢ်ဒုးတၢ်ဖျဲးန့ၣ် ပှၤကထံၣ်ဘၣ်ဝဲန့ၣ်ဒၣ် သုးကီၢ်စ့ဝါထုးထီၣ်ရၤလီၤအဝဲဒၣ်တဲပၠးဘၣ်န့ၣ်လီၤနီၤ. နာ်က့ အတဲနာ်က့ဝဲဒ် ဒ်သိးတၢ်အိၣ်သးလၢအပူၤကွံာ် ဒုၣ်ဒါသုးမီၤစိရိၤ သိမ်းစခန်းဝဲလီၢ်ခံတုၤလၢခဲအံၤမးနီၤ, တုၤလၢခဲအံၤန့ၣ် တၢ်အိၣ်သးလၢအမၤဝဲလၢပူၤတ့ၢ်ဝဲန့ၣ် လဲၤမၤလၢအသးအီၣ်သူက့နီၤ, တၢ်မၤစၢၤဒီးန့ၢ်ဝဲဒၣ်လၢလၢပှဲၤပှဲၤ ယဘၣ်ဆၣ်နာ်က့န့ၣ် အထီၣ်သိမ်းစခန်းဆ့ၣ်နီၤဝဲန့ၣ် တထံၣ်နီတဖျၢၣ်က့ဘၣ်နီၤ, အန့ၣ်ခါန့ၣ် အိၣ်လၢတဲဂ့ၤန့ၣ် ပတဲဘူးလီၤမးနီၤ, အန့ၣ်ပတဲလၢတၢ်မ့ၢ်တၢ်တီလီၤ, အကစၢ်မ့ၢ်နၢ်ဟူဝဲဒီးကနၣ်တမုာ်ဘၣ်န့ၣ်လီၤတံၢ်မးနီၤ, ပဘၣ်ထိၣ်သတြီၤက့မးနီၤ, တၢ်န့ၣ်တဲဂ့ၤတခါန့ၣ်မ့ၢ်သ့က့နီၤ, ဘၣ်တဲန့ၣ်ကဘၣ်မၤက့မးနီၤ, အကီထဲန့ၣ်ဘၣ်ပၠးက့ အန့ၣ် ပှၤဦးစားပေးအီၤလၢ ဘၣ်မၤဝဲဒၣ်လၢ န့ၢ်က့ၤထံကီၢ်န့ၣ် ကဘၣ်ဆ့ၣ်နီၤစခန်းစ့ၢ်နီၤတၢ်သ့ၣ်မးနီၤ, အထီၣ်ဝဲဒီးခးဝဲမး ခးဝဲန့ၣ် ပထံၣ်ဘၣ်ထီၣ်မး သိမ်းစခန်းန့ၣ် န့ၣ်က့န့ၣ်နာ်က့န့ၣ် သ့ဝံၤဒီးပှၤက့ၤဆ့ၣ်နီၤ ပှၤအိၣ်ပှဲၤလီၤလီၤ အါမ့ၢ်လီၤဒ်န့ၣ်, စခန်းဖျၢၣ်န့ၣ် ထီၣ်သ့မ့ၢ် ပှၤမ့ၢ်ဆ့ၣ်နီၤအါမ့ၢ်လီၤနီၤ, အစှၤမ့ၢ်လီၤတအိၣ်ဘၣ်, အန့ၣ်အနီၢ်ကီၢ်လီၤ, ဒ်သိးဆီနီၤခွါန့ၣ် နပှၤတဲလီၤဝဲန့ၣ် အိၣ်တဖုဒံး တခါန့ၣ် ဒုၣ်ဒါသုးမီၤစိရိၤန့ၣ် တၢ်အိၣ်လီၤစှၤစှၤလီၤမးနီၤ, အမ့ၢ်အိၣ်စှၤဒံးဒီး ထီၣ်သ့န့ၢ်က့ၤနၤန့ၣ်ဧါ, ဟဲအိၣ်ဝဲန့ၣ် အါန့ၢ်မ့ၢ်လီၤနီၤ တံၢ်လံနီၤ, တဟဲထီၣ်ဝဲခါန့ၣ်ဒီး ဟဲထီၣ်ဝဲလၢ ဟဲလီၤဝဲလၢတဲ အါထံအမံၤတပၤက့ၤ ဟဲထီၣ်လၢအါထံအမံၤတပၤက့ၤဒီး ဟဲတမံၤညါပဟဲပာ်က့ၤ လၢအလီၢ်ခံပှၤတပာ်တရံးအီၤက့ၤ ပှၤဟဲတဘျုးနံၤညါ ပှၤစှၤစှၤဖိဒုးတဲသ့ဝဲလဲၣ်နီၤ. မ့ၢ်ထိၣ်တြီၤဝဲဒၣ်သုးက့ယဲၢ်မးနီၤ, ဝဲဒၣ်သုးက့ယဲၢ်ဒီး ထီၣ်န့ၢ် စခန်းထီၣ်န့ၢ်တဖၣ်န့ၣ်ဒီး ထီၣ်န့ၢ်ဆ့ၣ်နီၤက့ၤကၠီမးနီၤ, လီၢ်ကဝီၤဒီးလဲၢ်ထီၣ်နီၤ, န့ၣ်မ့ၢ်စိမိၣ်လဲၢ်ထီၣ်ဒီး ပှၤဒူဖိသဝီဖိနာ်က့န့ၣ် သူၣ်ခုသးခုက့ၤနီၤ, အိၣ်ဟူးဂဲၤလဲၢ်ထီၣ်က့ၤဒီး ပအိၣ်မုာ်ထီၣ်မးနီၤ, လၢတၢ်ဒုးကဲတၢ်ဆၢကတီၢ်ဒီး ကဘီယူၤဒီးဟဲခးဝဲဒၣ်န့ၣ် ဟဲခးဘၣ်ဆၣ်နာ်က့ဒီး ပတူၢ်လီၤဖဲန့ၣ်တဝီဝံၤလီၤဒီး လၢခံလီၤလီၤကယၤလီၤဒီး ပအိၣ်သ့ဆိသ့မးနီၤ ဘၣ်တဲနီၤ လၢနခီဒီးနထီၣ်ဒီးတန့ၢ်ဘၣ်, ထီၣ်တန့ၢ်ဘၣ်, အဝဲဒၣ်ခဲဒီး ဒုၣ်ဒါသုးမီၤစိရိၤအါထီၣ်နီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်ဒီး ဘၣ်စံၣ်ပြံပြါလၢဝံၤကၠီဒီးခဲအံၤနီၤ, မ့ၢ်ထိၣ်တြီၤယါန့ၣ်ဒီး မ့ၢ်တဲလၢနဒုးတၢ်ဖျဲးဒုးတၢ်သ့နမၤတၢ်သ့ဒီး အဝဲန့ၣ်ခါဒီး အတမ့ၢ်ဘၣ်ဒီးတဲဘူးလီၤမးနီၤ, အဲၣ်ဒိးတဲပၠးယါမးနီၤ. ပဝဲဒၣ်သုးက့ယဲၢ်ဒီး စခန်းသ့ၣ်တဖၣ်ထီၣ်သ့န့ၣ် တဆ့ၣ်နီၤန့ၣ်မး, ထီၣ်တဖျၢၣ်န့ၣ် န့ၢ်ခံဖျၢၣ် ခံဖျၢၣ်သၢဖျၢၣ်ဒ်သိး ပတဲအဒိကတၢၢ်ဖဲမိၢ်လိၣ်ကၠိန့ၣ် ထီၣ်န့ၢ်တဖျၢၣ်ဒီးန့ၢ်ဝဲဒၣ် ထဲမး ယိၤဒၣ်ထဲန့ၣ်ဝဲဒၣ် ဟ့ၣ်လၤပိၢ်မးနီၤ စုနွံထဲဒုန့ၣ် စုနွံထဲစီၤန့ၣ်, ထီၣ်န့ၢ်တဖျၢၣ်န့ၢ်ဝဲဒၣ်ပိၢ်ခံဖျၢၣ်နီၤ, အန့ၢ်ဝဲဒၣ်တဖျၢၣ်တဖျၢၣ်လၢယိန့ၣ် န့ၢ်ဝဲဖဲဒၣ် သုးမုၢ်ထၣ်နီၤ, သုးမုၢ်ထၣ်န့ၣ်န့ၢ်ဝဲတဖျၢၣ်လီၤမးနီၤ, သုးမုၢ်ထၣ်ဝဲဒီးသီၣ်ထၣ် သီၣ်ထၣ်နာ်က့ဒီးန့ၢ်တဖျၢၣ်ခံ စုနွံထဲနုာ်ယဲ အဒၣ်အူသူၣ်ထီၣ်ဒီးစံၣ်ထီၣ်ဒီးရၤယဲ မ့ၢ်တကးဒံးဘၣ်လၢတချုးလၢအဝဲဒၣ်ပှၤထီၣ် အဝဲဒၣ် မဲရၤထၣ်ဘၣ်န့ၣ်ဒီး လၢမ့ၢ်ပိာ်မုၣ်တၢ်စခန်းခံဖျၢၣ်သၢဖျၢၣ်န့ၣ် ဒုၣ်ဒါသုးမီၤအကၢ်ကံၣ်ဆိဘၣ်ယဲလဲၣ်နီၤ, လဲၤသးကၢ်မးနီၤ, ပှၤလီၢ်ကဝီၤသ့ၣ်တဖၣ် ဝဲဒၣ်ဒိၣ်စိန့ၢ်လၢကၠီလံမး ဘၣ်တဲယါန့ၣ် ကွၢ်မးနီၤ, အန့ၣ်မး ပှၤတတဲသီၣ်တဲသဲတဲကွၢ်ဘၣ်, ဝဲဒၣ်သုးက့ယဲၢ်ဘၣ်န့ၣ်, မ့ၢ်ဘၣ်တဲတၢ်ကတိၤလၢန့ၣ် တၢ်ဒုးပှၤထီၣ်စခန်းန့ၢ်လံန့ၣ်မး ပတတဲဘၣ်နီၤ, ပခိၣ်လၢအဝဲဒၣ်မုၢ်တြီၤဖ့းစရၣ်မ့ၢ်ဖိၣ်သီတဲလီၤ ပတဲပိာ်ခံမး နာ်က့ ပကွၢ်လၢပှၤတမ့ၢ်တဲဒီး ပတဲပိာ်ခံမးနီၤ, အန့ၣ်န့ၣ် ဝဲပသ့ၣ်ညါတခိၣ်ဘၣ်ထီၣ်မိၢ်လိၤကၠိန့ၣ် ပသ့ၣ်ညါလၢထီၣ်ဝဲန့ၣ်တဖျၢၣ်နီၤ, ဘၣ်ဆၣ်လၢခံန့ၣ် အမုၢ်တြီၤ news တဲ အဝဲဒၣ် တဲလၢဘျီန့ၣ်ဒီး န့ၢ်ဝဲသၢဖျၢၣ်မးနီၤ, အဝဲခံဖျၢၣ်န့ၣ် တၢ်ဒၣ်ရဲၣ်တမံၤမး ဒီး တဲဝဲဒၣ်လၢယၤပတၢ်လၢယၤသုး အဝဲဒၣ် ဒုးယၤရဲၣ်ကျဲၤအသုးကျိၤခိၣ်ဒီးအဝဲဒၣ် တၢ်ဒီသဒၢသုး NUG မးနီၤ, NUG အပဒိၣ်န့ၣ် NUG န့ၣ် National Union Government မးနီၤ, အဝဲဒၣ်အပဒိၣ်ဒီးအဝဲဒၣ်အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် တခါအံၤန့ၣ် ကပာ်ဖှိၣ်မၤသကိးဝဲဒၣ် လၢထံထၣ်တကပၤန့ၣ်မးနီၤ, အဝဲသ့ၣ်ပာ်ဖှိၣ်မၤသကိးဝဲဒၣ် လၢခံနံၣ် 2023 နံၣ် လါနိၣ်ဝ့ဘၢၣ်ဆၢကတီၢ်န့ၣ် တုၤလၢအဝဲဒၣ် လါ December န့ၣ် ဖုကွံာ်မး ဖဲဆီနခွါတၢ်ဒုးန့ၣ် အဝဲသ့ၣ်ပာ်ဖှိၣ်မၤသကိးဝဲဒၣ်မးနီၤ, သုးခံဖုန့ၣ် အိၣ်ဝဲဒၣ်န့ၣ် အဝဲဒၣ်ကွဲးဖျါဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ လၢယၤဘၣ်တၢ်လၢယၤ ဗျူဟာစစ်ကြောင်း လၢအပူၤကွံာ်လါ December 22 သီနာ်က့န့ၣ် အဝဲ ဖဲန့ၣ်အခါန့ၣ် အဝဲအိၣ်ဒၣ်လၢလါ December အိၣ်ဒၣ်လၢ ကီၢ်သူလ့ၤသုးမုၢ်ဒိၣ်ဒံးမးနီၤ, KTNA နီၤ KTLA အစုဒုၣ်စုတီၤဖီလာ်အဆၢကတီၢ်ခါန့ၣ် ပာ်ဖှိၣ်မၤသကိးဝဲဒၣ်ဒီး KNLA သုးက့ဃုစ့ၢ်ကီးမးနီၤ. တၢ်မ့ၢ်ခဲအံၤန့ၣ် အဝဲဒၣ်ခ့ယုၢ်သုးကျိၤန့ၣ် က့ၤဆီတလဲက့ၤသးလၢသုးက့ဃုအဝဲဒၣ်စုဒုၣ်စုတီၤဖီလာ် မ့ၢ်ဝဲဒၣ်လၢသုးက့ဃုအဝဲဒၣ် တၢ်ပၢတၢ်ဆှၢဖီလာ်လံမးနီၤ. အဝဲသ့ၣ်ထုးထီၣ်လီၤဝဲတၢ်ကစီၣ်အဖိးသဲစးအဃိန့ၣ် ပသ့ၣ်ညါဘၣ်လံမးနီၤ. အဝဲန့ၣ်တၢ်ကစီၣ်ပာ်ဖျါန့ၣ်ခါနီၤ, ဒီးတၢ်ကစီၣ်ပၢၢ်ထီၣ်အသိးဒီး ယတဲဘၣ်ယမိၢ်ပှၢ်သရၣ်သမါန့ၣ်လီၤနီၤ. မ့ၢ်ဘၣ်ဃးလၢသုးကီၢ်စဲၣ်ဝါတၢ်ကစီၣ်န့ၣ် မ့ၢ်တဲန့ၣ် comment န့ၣ်လီၤအါ, ဖ ဖဲမဟါယတဲတဘီန့ၣ်မးန့ၣ် တမ့ၢ်တၢ်ကစီၣ်လၢ လၢယမ့ၢ်ထဲလၢ Facebook လီၤဘၣ်နီၤ. တဲလၢသုးကီၢ်စဲဝါမနီၤ ခဲန့ၣ် လိၣ်ဘၣ်ဝဲဒၣ် တၢ်မၤစၢၤက့မနီၤ လိၣ်ဘၣ်လၢကသံၣ်ကသီအသုးဒ့သၢ ဖဲတခါနီၤ လၢညါတၢ်ခွဲးသၢမနီၤ တၢ်ခွဲးသၢ ပှၤ comment ဝဲအိၣ်တဂၤခံဂၤနီၤ မ့မ့ၢ်ဘၣ်လၢသုးကီၢ်စဲဝါဒီး တၢ်မၤစၢၤဒီး ဘၣ်လံနီၤ ခီပညီတမၤစၢၤလၢၤဘၣ်မနီၤ ကွဲးလၢ comment ဖိဖုဖု ကန့ၣ်အဃိ တၢ်လၢ ပှၤကိးဂၤဒဲးတဲ ပှၤတဲဝဲန့ၣ် မနုၤမနီၤ ဒီးယကစးတဲဘၣ်ဘၣ်ဒီးလၢ သုးက့ဃုတဲဝံၤလံနီၤ သုးက့တၢသုးက့ဃုဘျီန့ၣ် ယကတဲဒၣ်လၢ ရခၢၣ်နီၤ တၢ်ကစီၣ်တဘိမဟါန့ၣ် ယတဲပၠးဘျီတၢ်မၤဒီး အတဖိးလီၤဝဲတၢ်ကစီၣ်လၢအဖိးသဲစးဒံးဘၣ်နီၤ ခဲန့ၣ်ဖိးလီၤတၢ်ကစီၣ်လၢအဖိးသဲစးတၢ် ဖဲပလဲဝါကီၢ်ဆၣ်အကိပူၤနီၤ ပလဲဝါကီၢ်ဆၣ်အကိပူၤ ကီၢ်ဆၣ်ဒီဘ့ၣ်မနီၤ မြို့နယ်တစ်ခုလုံး ခီပညီလၢ မြဝတီ မြို့နယ်ခဲလၢာ်န့ၣ်မး မြို့နယ် ဒီတဘ့ၣ်န့ၣ် ခဲအံၤန့ၣ် sold out မး စးလၢ sold out န့ၣ် သ့န့ၢ်ကၠီလဲၣ်နီၤ မ့မ့ၢ်လၢ အဆါဝဲကၠီလဲၣ်ဃီနီၤ ဘၣ်ဒီးလၢ ဆါဝဲ ဆါထီၣ်ဝဲကၠီလဲၣ်နီၤ ပှၤပှ့ၤတၢ်ကၠီလဲၣ် ခီပညီတၢ်ကတိၤန့ၣ် ဘၣ်ဒီးကလဲၤသ့န့ၣ် တၢ်လၢ sold ဃီန့ၣ် ဆါမနီၤ sell လၢ sold န့ၣ် တၢ်ကတိၤန့ၣ် အခ့စါညါ မ့မ့ၢ်အဝဲသ့ၣ်ပယီၤတၢ်ကစီၣ်န့ၣ် အဝဲကညါတၢ်န့ၣ် ကိးတွဲဃုာ်ဒီးကိးလီၤဝဲနီၤ ပလဲဝါ လီၢ်ကဝီၤဒုးအသုးမီၤစိရိၤသ့ၣ်တဖၣ်န့ၣ် တအိၣ်ဝဲနီတဂၤလၢၤဘၣ်နီၤ ကင်းစင်သောမြို့နယ်အဖြစ် AA ကကြေညာ ခီပညီတအိၣ်နီတဂၤလၢၤဘၣ်န့ၣ် ကီၢ်ဆၣ်တဘ့ၣ်အပူၤန့ၣ် AA ထုးထီၣ်ရၤလီၤဝဲတၢ်ကစီၣ်လၢအဖိးသဲစးနီၤ ဒီးပှၤသ့န့ၢ်ဝဲဒုးအသုးမီၤစိရိၤအထဲကါနီၤ ဒီးသုးကါသ့ၣ်တဖၣ်ဒီးကျိဖးဒိၣ် howitzer သ့ၣ်တဖၣ်န့ၣ် အိၣ်ဝဲအါဂီၢ်နီၤ ကျိဖးသၣ်နီၤ တဲဝဲဒၣ်ရခၢၣ်သုးမုၢ်ဒိၣ်သ့န့ၢ်ဝဲဒၣ် ဆီကီၢ်စဲၣ်ပလဲဝါလီၢ်ကဝီၤ ဒီတခူၣ် ဒီတခါန့ၣ်မးနီၤ လီၢ်ကဝီၤ ဒီတကဝီၤန့ၣ် sold out နီၤ ခီပညီန့ၣ် အဝဲဒၣ် အဆါဝဲန့ၣ် ပှၤပှ့ၤတၢ်လၢကၠီလံဘျီဃီနီၤ တၢ်လီၢ်ကဝီၤသ့ၣ်တဖၣ်န့ၣ် AA ထုးထီၣ်ရၤလီၤဝဲတၢ်ကစီၣ်လၢအဖိးသဲစးန့ၣ်လီၤနီၤ ဖဲပလဲဝါကီၢ်ဆၣ်ကိပူၤ လါနိၣ်ဝ့ဘၢၣ် 13 သီန့ၣ် AA သ့ၣ်တဖၣ်န့ၣ် လဲၤထီၣ်ခးဝဲဒၣ်ဒီး စးထီၣ်လၢ လါနိၣ်ဝ့ဘၢၣ် 13 သီနီၤ တုၤဝဲဖဲ ကတံၢ်တၢ်အိၣ် 2 လါဘျဲၣ်န့ၣ် ဖဲမဟါလါယနူၤအါရံၤ 14 သီန့ၣ်နီၤ ထီၣ်သ့န့ၢ်ဝဲဒၣ်ခဲလၢာ်ဝံၤဒီး 2023 နံၣ် ဖဲလါနိၣ်ဝ့ဘၢၣ် 13 သီ စးထီၣ်ဒုးဝဲန့ၣ်နီၤ စးထီၣ်ဒုးဆိဝဲလၢ ထြိအိုင်နီၤ ဒီးဒၣ် နှိဘူ ဒိၣ်ဒၣ်သုးမီၤစိရိၤအသုးကလၢၤဖးဒိၣ်မးလၢ ဗျူဟာ သုးကလၢၤန့ၣ် ဒုးယီၤရဲၣ်ကျဲၤသုးကလၢၤသ့ၣ်တဖၣ်န့ၣ်နီၤ ခးဝဲထီၣ်သ့န့ၢ်ဝဲဝံၤ အမဲာ်ညါန့ၣ်အလီၢ်ခံဝံၤန့ၣ်နီၤ ဖဲ ဒုၣ်ဒါသုးမီၤစိရိၤအသုးကလၢၤစခန်းသ့ၣ်တဖၣ်န့ၣ် ပှၤစးထီၣ်ဆဲးဒုးဝဲဒၣ် ဒီးရှောင်န့ၣ်လီၤနီၤ. ဒီးထီၣ်ဒုးဝဲဒီးပှၤသ့န့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဖဲပလဲဝါကီၢ်ဆၣ်ကိပူၤမ့ၢ်လၢဒုၣ်ဒါသုးမီၤစိရိၤ 209 အိၣ်ဆီလီၤအသးသုးရ့ၣ်ဝဲၤလီၢ်ခိၣ်သ့ၣ် စကခ 19 သုးတၢ်မဲာ်ညါမ့ၢ်လၢ အတၢ်မၤသုးရ့ၣ်ဝဲၤလီၢ်ခိၣ်သ့ၣ်ဒီး တၢ်မၤတၢတၢအစုဒုစုတီၤဖီလာ်အသုးရ့ၣ်သုးဒ့သ့ၣ်တဖၣ် ဖဲပလဲဝါ လီၢ်ကဝီၤကိပူၤန့ၣ် အိၣ်ဆီလီၤသးဆီလီၤအလီၢ်ခၢၣ်သးဖဲန့ၣ်မးနီၤ. ဒီးလၢအလီၢ်ခၢၣ်သးအဃိအဃၢၤ ခီပညီလၢမုၢ်နံၤမုၢ်ထီၣ်ကဒံစိကလံၤထံးသ့ၣ်တဖၣ်န့ၣ် ပာ်လီၤပာ်ဝဲဒၣ်အခ့အပှၤသ့ၣ်တဖၣ်န့ၣ် ဒီးအဝဲဒၣ်လီၢ်ကဝီၤ ဒီတကဝီၤန့ၣ် အ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ်အိၣ်ဝဲဒၣ်လံန့ၣ် အဝဲဒၣ် တၢ်လီၢ်လၢအရေးကြီးလၢတဲလၢ ဗျူဟာကုန်း မးနီၤ သ့ၣ်တဖၣ်နာ်က့န့ၣ် ဖဲပလဲဝါလီၢ်ကဝီၤပူၤန့ၣ် ပှၤထီၣ်ဒုးန့ၢ်ဝဲဒၣ်မဟါဖဲ စကခ 19 ဒီးတၢ်မၤတၢတၢ ပှၤထီၣ်သ့န့ၢ်ဝဲဝံၤလီၤန့ၣ် လၢခံကတၢၢ်အတၢ်အိၣ်တီၢ်ဖဲပှၤထီၣ်သ့မဟါန့ၣ် မ့ၢ်ဝဲဒၣ်လၢ အသုးစခန်းမးန့ၣ်မးနီၤ နမတၤ ဗျူဟာ န့ၣ် ဖဲမဟါတနံၤ လါယနူၤအါရံၤ 14 သီန့ၣ် ပှၤထီၣ်သ့မုၢ်ဃ့ၢ်လီၤဆၢကတီၢ်န့ၣ် သ့န့ၢ်ဝဲဒၣ်ခဲလၢာ်လံဒီး ပှၤသ့န့ၢ်ဝဲဒၣ်စုတၢ်ကဝီၤန့ၣ် ဒ်သိးကျိချံပှၤသၣ်တကါသ့ၣ်တဖၣ်တၢ်စုကဝဲၤအါဂီၢ်န့ၣ် ပှၤသ့န့ၢ်ဝဲဒၣ်န့ၣ် မ့ၢ်ဝဲဒၣ် AA သ့ၣ်တဖၣ်န့ၣ် ထုးထီၣ်ရၤလီၤဝဲတၢ်ကစီၣ်လၢအဖိးသဲစးန့ၣ်လီၤ. ကန့ၣ်အဃိန့ၣ် ပှၤဝဲန့ၣ် ပှၤထီၣ်ထံဂီၤန့ၣ် 2 လါန့ၣ် သ့ဝဲဒၣ်လီၢ်ကဝီၤဒီတကဝီၤနီၤ ခီပညီ ကီၢ်ဆၣ်ထီၣ်မ့ၢ် မ့ၢ်တဲလၢသုဝဲသ့ၣ်ကညီခီန့ၣ် သုးက့ဃုမး သုးက့ဃုဒီတကဝီၤန့ၣ် 2 လါတီၢ်ပူၤန့ၣ် သ့ပၠးကၠီၣ်နီၤ စခန်းန့ၣ် အ့ၣ်န့ၣ် ထီၣ်သ့ဝဲဒၣ် ဒုၣ်ဒါသုးမီၤစိရိၤစခန်းန့ၣ် ခဲလၢာ်န့ၣ် ပာ်ဖျါမး 160 ခါဒဲးဒီး ထီၣ်သ့န့ၣ်အါထီၣ်ဝဲ 160 ဘျဲၣ်ဘၣ်နီၤ. 2 လါတီၢ်ပူၤန့ၣ် 160 ဝဲန့ၣ် ပှၤသ့ပၠးလီၤနီၤ. ဝဲဒၣ် မ့ၢ်ဘၣ်တဲတၢ်ကတိၤလၢသုးက့ဃုန့ၣ် စးလၢဒုၣ်ဒါသုးမီၤစိရိၤသ့အနၢ် ခဲ 3 လါ 3 နံၣ်ပှဲၤလံမးနီၤ. စခန်းဒုးသ့န့ၣ်မး ပူၤန့ၣ်သ့န့ၣ် သ့န့ၣ်ဃဲဃဲဘျီဒီး ဒ်သိးပတဲန့ၣ် ဒုၣ်ဒါသုးမီၤစိရိၤကဆ့ၣ်နီၤက့ၤနီၤ. တၢ်မၤတဆ့ၣ်နီၤက့ၤဘၣ်ခါန့ၣ် စခန်းန့ၣ် အိၣ်တဖျၢၣ်လၢခဲအံၤ သုးခိၣ်ဒးဘီထီၣ်သ့ဝဲဒၣ် ပကိးဝဲဒၣ်လၢ လဲခးတီၤနီၤ ဘူးဒီးမၠၣ်ဝတံၤန့ၣ် တဖျၢၣ်န့ၣ်ဒုး ဒုၣ်ဒါသုးမီၤစိရိၤထီၣ်သ့ဝဲတန့ၢ်လၢၤဘၣ်နီၤ. ထီၣ်ဝဲတဘူၣ်လၢၤဘၣ်. ဖဲန့ၣ်ဝဲဒၣ်သုးခိၣ်ဒီဘၣ်န့ၣ် ဆ့ၣ်နီၤဖဲန့ၣ်မးနီၤ, မ့ၢ်တဲသုးခိၣ်ဒီဘၣ်န့ၣ် မူနီၢ်က့ၤအဝဲန့ၣ် တဲတၢ်မၤတၢ်ကဲထီၣ်က့ၤနီၤ, ထီၣ်ဖဲန့ၣ် ဆ့ၣ်နီၤအိၣ်ဝဲဖဲန့ၣ် ဘၣ်တဲလၢထီၣ်န့ၢ်စခါဖဲန့ၣ်တဖျၢၣ်မးနီၤ, ထီၣ်ဒီးဆ့ၣ်နီၤန့ၢ် ဘၣ်တဲလၢသ့န့ၢ်ဖဲတဖျၢၣ်မးနီၤ. မ့မ့ၢ်လၢအဂၤဖးညါလၢတဲလၢလ့က့ၢ်ကီးလ့က့ၢ်ကူးသ့ၣ်တဖၣ်န့ၣ်ဒီး လၢပူၤတ့ၢ်န့ၣ် သုးခိၣ်ဒီဘၣ်န့ၣ်ထီၣ်သ့န့ၢ်မးနီၤ, သ့နာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဟဲထီၣ်ဂ့ၤ ဘၣ်ပျဲၢ်န့ၢ်ဝဲနီၤ, အတၢ်ဂ့ၢ်တၢ်ကျိၤညါန့ၣ် စံးပူၤပြးမးနီၤ, အဝဲဒၣ် တၢ်အိၣ်ဖုအါမ့ၢ်ဖဲလဲၣ်တဖုခးက့ၤလၢယၤတဘၣ်ဘၣ်နီၤ, ပတုၤလၢဒုၣ်ဒါသုးမီၤစိရိၤန့ၣ် ပဖီၣ်န့ၢ်အကါဒီခိၣ်ဒီခိၣ်န့ၣ် လၢခံန့ၣ် ကါသ့ၣ် မ့ၢ်ကျိချံဖီၣ်သၣ်ဒံးဘၣ်တဟ့ၣ်က့ၤဘၣ် မ့ၢ်ဒုၣ်ဒါသုးမီၤစိရိၤပှၤပျဲက့ၤမးနီၤ, တၢ်ကစီၣ်အါထီၣ်န့ၣ်န့ၣ် ပထံၣ်ဘၣ်မးနီၤ, ပတဲပၠးဘၣ်ယတၢ်ကစီၣ်သ့ၣ်တဖၣ်န့ၣ်နီၤ. အလၢရခၢၣ်ကီၢ်စဲၣ်နီၤ ယကစးတဲဒၣ်လၢ ယိၤဒိၣ်ကလံၤ ယိၤဒိၣ်နီၤ, ယိၤဒိၣ်ကလံၤစိးနီၤ, ယိၤဒိၣ်ကလံၤစိးန့ၣ် ဖဲမဟါလါယနူၤအါရံၤ 11 သီန့ၣ် စးထီၣ်မၤဝဲတၢ်ပတုာ်တၢ်ဒုးမးနီၤ, ပတုာ်တၢ်ဒုးဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အဝဲ ဟဲခးပှၤ ဟဲထီၣ်မၤတၢ်ထီၣ်ဒုးနၤ, ဖဲယိၤဒိၣ်ကလံၤစိးဒီး အိၣ်ပတုာ်တၢ်ဒုးဘၣ်ဆၣ်န့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် ခးလီၤတၢ်အိၣ်ဝဲဒၣ် တဘိယူၢ်ဃီနီၤ, ဖဲမူစဲးနာ်က့န့ၣ် ဟဲမၤအါထီၣ်ဝဲဒၣ်အသုးဂံၢ်ဘါတၢ်ကစီၣ်ပာ်ဖျါနီၤ, ဖဲမဟါန့ၣ် အဝဲ ခးဝဲဒၣ်ဖဲလဲၣ်တီလဲၣ်, ကၠီၣ်မဲနီၤ, ကၠီၣ်မဲန့ၣ် အဝဲဒၣ် အစခါကိတီၤန့ၣ် ဒုၣ်ဒါသုးမီၤစိရိၤဆီဆ့ၣ်နီၤက့ၤနီၤ, TNLA တၢ်လီၤ, တခါန့ၣ် မ့မ့ၢ်လၢမူစဲးန့ၣ် ကဘၣ်လၢ NNDA ဘၣ် TNLA နီၤ, ယိၤဒိၣ်ကလံၤစိးနီၤ ဖဲလါယနူၤအါရံၤ 11 သီန့ၣ် စးထီၣ်ဝဲတၢ်ဒုး စးထီၣ်မၤဝဲပတုာ်တၢ်ခးမးနီၤ, အဝဲဒၣ် သိၣ်မှံၤသုးပာ်ဖှိၣ်သၢဖုအဘၢၣ်စၢၤန့ၣ် ဒီးဒုၣ်ဒါသုးမီၤစိရိၤန့ၣ် မၤပတုာ်ဝဲဘၣ်ဆၣ်သနာ်က့န့ၣ် ဖဲမူစဲးန့ၣ် ဖဲမဟါတနံၤနီၤ, ဒုၣ်ဒါသုးမီၤစိရိၤဟဲမၤအါထီၣ်ဝဲအဂံၢ်အဘါအိၣ်ဒၣ်န့ၣ်နီၤ, သိၣ်မှံၤသုးပာ်ဖှိၣ်သၢဖုထုးထီၣ်ရၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ, ဖဲမဟါ အတဟါတနံၤဘၣ်နီၤ, 13 သီနီၤ မဟါတနံၤ, ဖဲလါယနူၤအါရံၤ 24 သီန့ၣ် 1027 အဝဲဒၣ် 1027 နီၤ 1020 န့ၣ် sorry 1027 တၢ်ထီၣ်ဒုးန့ၣ်မးနီၤ, အတၢ်ပှဲၤထီၣ်ဝဲဒၣ် အသီ 80 နီၤ, အသီ 80 န့ၣ် ဖဲယိၤဒိၣ်ကလံၤစိးလီၢ်ကဝီၤသ့ၣ်တဖၣ်န့ၣ် လီၤလီၤဆဲးဆဲးခဲအံၤန့ၣ် ဒုး သုးတၢ်အိၣ်သးတခီန့ၣ် ဒုၣ်ဒါသုးမီၤစိရိၤဒီး ပဝဲသ့ၣ်တၢ်ဒုးသ့ၣ်တဖၣ်န့ၣ် တအိၣ်ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤပှၤန့ၣ် ခးလီၤဝဲဒၣ်ကျိဖးဒိၣ်လၢကမျၢၢ် ထံဖိကီၢ်ဖိအကျါလၢခူဝ့ၢ်ပူၤနီၤ လၢကဝီၤဒ့ပူၤ, အဝဲပာ်ဝဲတၢ်ခးပနီၣ်လၢကမျၢၢ်ထံဖိကီၢ်ဖိန့ၣ် ခးလီၤဝဲကျိဖးဒိၣ်ဝဲဒၣ်န့ၣ်နီၤ အဝဲဒၣ်တလီၤဆီဒၣ်ဝဲလၢ ပှၤတအိၣ်ပတုာ်တၢ်ဒုးဘၣ်န့ၣ် အအိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ယိၤဒိၣ်ကလံၤစိး လီၢ်ကဝီၤမ့ၢ်လၢမိကိး ဖြူရောင်သဝီနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ်တဖၣ်န့ၣ် ဖဲမဟါတနံၤ မုၢ်ထူၣ်ထီၣ် မုၢ်ဆါခီ 11 နၣ်ရံၣ် 11 မံးနံးဆၢကတီၢ်နီၤ, ဖဲအထဲညီၤကိသဝီနီၤ, ဒီးကိစးသဝီအဘၢၣ်စၢၤန့ၣ် ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်တဘျီနီၤ. ဒ်န့ၣ်အသိးန့ၣ် လါၡိကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤသ့ၣ်တဖၣ်နာ်က့ ဖဲဂီၤခီ 7 နၣ်ရံၣ်မံးနံး 40 ဆၢကတီၢ်နာ်က့န့ၣ် လၢတအီပလီၤသ့ၣ်သုးမုၢ်ဒိၣ်တဖၣ်အိၣ်ဆီလီၤသးတၢ်လီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲဒၣ်ကျိဖးဒိၣ် ဖဲ နၢ်ကိၣ် အသဝီဂီၤထံးတဘျီနီၤ, ခးလီၤတဘျီဘၣ်န့ၣ် ခးလီၤဝဲကျိဖးဒိၣ်ဖဲလီၢ်ကဝီၤန့ၣ် လွံၢ်ဘျီနီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ် တရူးဒီးကီၢ်ပယီၤအဆၢဖဲမူစဲးအဝ့ၢ်နာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ဟဲဆှၢအါထီၣ်ဝဲဒၣ် အတၢ်စုကဝဲၤနီၤ ဟဲဆှၢလၢ helicopter န့ၣ် ဟဲမၤအါထီၣ်အဂံၢ်ဘါအိၣ်ဝဲဒၣ်တဘျီ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ကန့ၣ်ဃိဒုၣ်ဒါသုးမီၤစိရိၤန့ၣ် နာ်တသ့ဘၣ်နီၤ. အဝဲန့ၣ် ဒုၣ်ဒါသုးမီၤစိရိၤန့ၣ် တဲဝဲလၢပတုာ်တၢ်ခးနာ်က့ တကပၤန့ၣ် အဝဲကူၣ်တရံးဝဲနီၤ, ဟဲဆှၢအါထီၣ်အခ့အပှၤအါအါဂီၢ်နီၤ, ဒ်သိးတၢ်ကစီၣ်ပာ်ဖျါအသိးန့ၣ် ကန့ၣ်ပနာ်တသ့နီတထံၣ်ဘၣ်နီၤ, နာ်တသ့ဘၣ် ပှၤလၢ ဒုးအီၤသ့ၣ်တဖၣ်ဒီး တဒုးတဲာ်တဲာ်တဖျုးဖျုးဘၣ်နီၤ. နာ်က့တၢ်ကစီၣ် စိမနၢ်ဟူဘၣ်န့ၣ် တဲပျးဘၣ်န့ၣ် လၢအဝဲဒၣ်ယိၤဒိၣ်ကလံၤစိးန့ၣ် အပတုာ်ဝဲတၢ်ခးဘၣ်ဆၣ်သနာ်က့န့ၣ် တဒၣ် အဝဲန့ၣ်နၢ်ဟူဝဲလၢ ဒုၣ်ဒါသုးမီၤစိရိၤအတၢ်ကစီၣ်ပှဲၤကျိၤသန့ အဝဲသ့ၣ်ဆှၢလီၤသးလီပျံၤမးနီၤ. အလီပျံၤန့ၣ် တူၢ်ဖျဲးထီၣ်ဝဲဒၣ် ပီၣ်ကၠါဘျီန့ၣ် လီပျံၤန့ၣ် ဆှၢဃီၤစုလၢအဘၣ်န့ၣ် တၢ်လၢအဘၣ်န့ၣ် ကမ့ၢ်လၢ အခိၣ်ဖးဒိၣ်လၢန့ၣ်ပၠံၤဒီးမးနီၤ. အခိၣ်ဖးဒိၣ်န့ၣ် တဲတၢ်ကမကဒုစီၣ် ပတုာ်ပထါကၠီနီၤ, အပှၤန့ၣ် တၢ်ဆှၢဃီၤန့ၣ် တၢ်ကစီၣ်မးနီၤ. တၢ်တဲဝဲခဲအံၤန့ၣ် ဝးဒီးကိးကၣ်န့ၣ် ကဟဲလီၤဝးဂၤ 2000 တမ့ၢ်လၢကၠိလၢ TN မ့ၢ် TN န့ၣ် တဟဲလီၤဘၣ်နီၤ. TNLA ဒီး PDF သ့ၣ်တဖၣ်န့ၣ် အဝဲ KIA ကချ့ၣ်သ့ၣ်တဖၣ်န့ၣ် အဝဲကဟူးဂဲၤဝဲဒၣ်ဖဲလီၢ်ကဝီၤဖဲကဝဲကၠီမဲစ့ဝဲဒၣ် သ့ၣ်တဖၣ်မးနီၤ ကဟူးဂဲၤဖဲန့ၣ် ဒီးပံၤအူလွံၢ်ဒံးဘၣ် ကဟူးဂဲၤဝဲတုၤလံန့ၣ်မးနီၤ. မ့မ့ၢ်လၢတဲန့ၣ်ပၠံၤဒီးန့ၣ် ဝးဒီးကိးကၣ်ကဟံးအမူဒါနီၤ, ကဟဲလီၤဝဲဒၣ်ပှၤဂၤ 2000 တဘျီန့ၣ် လၢလါခီတပၤန့ၣ် ပှၤနီၣ်ဂံၢ်အိၣ်ဘၣ် 3000 လံနီၤ PDF သ့ၣ်တဖၣ်မးနီၤ ဒီးပဝဲဒၣ်ကပၣ်ဃုာ်ဒီးဝဲဒၣ် က ညီတဖျၢၣ်သုးမုၢ်ဒိၣ်ယဲနီၤ တၢ်လၢဖၠူတပၤဒၣ်လၢသုးက့သၢလီၢ်ကဝီၤမးနီၤ ကန့ၣ်န့ၣ် ပကထီၣ်သ့ဆိဝဲဒၣ် နေပြည်တော် နီၤ နေပြည်တော် သ့မ့ၢ်ဝံၤန့ၣ် ဝ့ၢ်လၢနကျါန့ၣ် န့ၢ်ကၠီမးနီၤ ပှၤတယၤန့ၣ် အဝဲန့ၣ် အနီၢ်ကီၢ်လီၤ အဝဲဒၣ်န့ၣ် video န့ၣ် ပှၤလၢထံၣ်ဘၣ်တဖု နီၢ်ဘၣ်တဖုန့ၣ် နမ့ၢ်နီၤ တၢ်ကစီၣ်န့ၣ် ရၤလီၤသးထံၣ်ဃီန့ၣ် နအိၣ်ဒီးဝဲဒၣ် line သ့ၣ်တဖၣ်န့ၣ် ပၢၢ်ထီၣ်ကိး line မးနီၤ မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ ဒီးယကစးတဲပၠးဘၣ်ဒီးဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီသ့ၣ်တဖၣ်န့ၣ် စှၤကိးဂၤနီၤ ဘၣ်ဆၣ်သနာ်က့ တဲပၠးဘၣ်တနံၤနီၤ ဘၣ်တနံၤန့ၣ် ယစၢ်ပနီၣ်ယနီၤ တၢ်စှၤဂၤဘျီတဲတမုာ်လၢၤ မဟါန့ၣ် စးထီၣ်ဝဲဒၣ်ဖဲစကဲန့ၣ် ခ့အူကီၢ်ဆၣ်န့ၣ် သံဃိးဂၤနီၤ စကဲကီၢ်ဒိၣ်လၢစကဲကီၢ်ဆၣ်ကိးပူၤန့ၣ် ခံဂၤ စကဲကီၢ်ဒိၣ်လၢယင်းမာပင်ကီၢ်ဆၣ်ပူၤန့ၣ်တဂၤ မါတလ့ကီၢ်ဒိၣ်လၢငစူကီၢ်ဆၣ်ပူၤန့ၣ်ခံဂၤ ခဲလၢာ်ပှၤဖှိၣ်မဟါန့ၣ်န့ၣ် အိၣ်ဝဲဒၣ် 13 ဂၤနီၤ ဝဲဒၣ်တၢ်ပၢဆှၢကရူၢ်တပၤန့ၣ် တၢ်ဘၣ်ဒိဘၣ်ထံးဝဲနီတဂၤဘၣ်န့ၣ်လီၤနီၤ တၢ်ကစီၣ်ခဲလၢာ်န့ၣ် အိၣ်ဝဲဒၣ်ပှဲၤလီၤနီၤ စံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ဝဲယတၢ်ကစီၣ်အံၤ အိၣ်ဆူၣ်လၢကီး မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.